ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တဟါညါအံၤ ယအိၣ်ဒီးတၢ်ကစီၣ်ပိာ်ထွဲတခါ, တၢ်ကစီၣ်တခါအံၤန့ၣ် ဖဲယတဲဂုာ်တံၤသကိးသ့ၣ်တဖၣ် ဖဲမဝီၤန့ၣ်လံ. ယတဲဂုာ်တံၤသကိးန့ၣ် ဘၣ်ဃးဒီးယိၤအတၢ်ဒီသဒၢဝဲၤကျိၤခိၣ် အဝဲဒၣ်တၢၣ်ပီၣ်လိာ်သးလၢကဖၠးတဲာ်ကွံာ်ဝဲဒၣ် မ့ၣ်အူ လၢအလဲၤဝဲဒၣ်လၢ online အတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ကဲ, တၢ်ကစီၣ်တခါအံၤန့ၣ်ဒုးလီၤတံၢ်လီၤဆဲး ပၢၢ်ထီၣ်ဒံး The Reporter အဝဲလူၤပိာ်ထွဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤ ကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ ภูมิธรรมเผย สมช. มีมติเคาะตัดไฟฟ้า อินเทอร์เน็ต น้ำมัน ห้าจุด ในเมียนมา 9 โมงพรุ่งนี้ เชื่อเมียนมาเข้าใจ พร้อมแจ้งหน่วยงานที่เกี่ยวข้องให้เตรียมความพร้อม အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, ภูมิธรรม န့ၣ် အဝဲပာ်ဖျါထီၣ်ဝဲဒၣ် สมช. န့ၣ် အိၣ်ဒီးအတၢ်ဆၢတဲာ် လၢကဖၠးတဲာ်ကွံာ်ဝဲဒၣ်မ့ၣ်အူ internet ဒီးသိ တဲဝဲဒၣ် ခဲလၢာ်တၢ်လီၢ်ယဲၢ်တီၤ လၢဂီၤ 9 နၣ်ရံၣ် ကနၣ်မဲာ်ထံ လၢဂီၤ 9 နၣ်ရံၣ် လၢကီၢ်ကၠီၣ်တဲၣ်အနီၣ်ထိၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤ ภูมิธรรม တဲဝဲဒၣ်လၢသးနာ်လၢသးခွါပယီၤကနၢ်ပၢၢ်လီၤ တဲဝဲဒၣ်ကကန့ၣ်, ဒီးဟ့ၣ်ပလီၢ်စ့ၢ်ကီးဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ် မ်ကအိၣ်ဒီးတၢ်ကတဲာ်ကတီၤဃာ်အသးတက့ၢ်. ပှၤ ခိးကွၢ်ကွၢ်တပျၢ်ကတီၢ်နၤဧၢ, တၢ်တခါအံၤမ့ၢ် ကဂဲၤကလံၣ်အူပံဝံၤဘျီ, အ့ၣ်လီၤမုၢ်ခံပူၤထံၣ်ထံၣ်ဘျီ, အသၣ်ကၠီၤန့ၢ်ပှၤမ့ၣ်အူဒီးတဲတဘၣ်ဘၣ်အီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါတဲဖဲတၢ်တနံၤညါအံၤလီၤ. ဖဲ 4 2 2025 န့ၣ် ภูมิธรรม เวชยชัย မ့ၢ်ဝဲဒၣ်ကီၢ်ကၠီၣ်တဲၣ်ခိၣ် အစၢၤတဂၤဝံၤဘျီန့ၣ်ဒီး မ့ၢ်စ့ၢ်ကီးဝဲဒၣ်တၢ်ဒီသဒၢဝဲၤကျိၤခိၣ် ကိးအိၣ်ဖှိၣ်ဝဲဒၣ်တနံၤညါအံၤ ဘၣ်ဃးဒီးပှၤဘၣ်မူဘၣ်ဒါသ့ၣ်တဖၣ် ကိးဃုာ်စ့ၢ်ကီးဝဲဒၣ် မဟါထံအခိၣ် อนุทิน ชาญวีรกูล ကိးစ့ၢ်ကီးဝဲဒၣ် สมช. အခိၣ် นายฉัตรชัย บางชวด ကိးစ့ၢ်ကီးဝဲဒၣ် ปลัดมหาดไทย ကိးစ့ၢ်ကီးဝဲဒၣ်မ့ၣ်အူ အခိၣ်ဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤ ပှၤဘၣ်မူဘၣ်ဒါတဘျုးဂၤညါ ဘၣ်ထွဲဘၣ်ဃးလိာ်သးဒီး တၢ်ကမၤသီၣ်တဲာ်ကွံာ်ဝဲဒၣ်မ့ၣ်အူလၢဂီၤအံၤန့ၣ်လီၤ. တၢ်ကီတၢ်ခဲန့ၣ်ဒ်သိးလၢပသ့ၣ်ညါအသိးလီၤ. တဲဝဲဒၣ်လၢ ခီဖျိလၢန့ၣ်တကပၤန့ၣ်ဒီးသူအီၣ်မ့ၣ်အူ တဘၣ်လိာ်သးဒီး အဝဲဒၣ်တၢ်မၤဝဲဒၣ်တၢ်အၢၣ်လီၤလၢအပူၤကွံာ်ဘၣ်အဃိသတးဒီးန့ၣ် မၤသးဒ်သိးလၢန့ၣ်တကပၤန့ၣ်ဒီး မၤကမၣ်ဝဲဒၣ်တၢ်အၢၣ်လီၤမး အဃိသတးဒီးန့ၣ်ဒီး ကဒီၣ်တဲာ်ကွံာ်ဝဲဒၣ်မ့ၣ်အူသ့ၣ်တဖၣ်န့ၣ်လီၤ. တဲဝဲဒၣ်တၢ်အိၣ်ဖှိၣ်တဘျီညါအံၤန့ၣ်ဒီး တၢ်ကစီၣ်တဲဝဲဒၣ်လၢအသုဝဲအိၣ်ဖှိၣ်သကိးဝဲဒၣ်ယံာ် 2 နၣ်ရံၣ်, ယံာ် 2 နၣ်ရံၣ်ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ်ဒီး ဟဲထီၣ်ပာ်ဖျါဝဲဒၣ် တဲဝဲဒၣ် ပှၤလၢအဘၣ်ဒိဘၣ်ထံးဒီး online တၢ်လံၣ်အီၣ်လီအီၣ်သ့ၣ်တဖၣ်အံၤန့ၣ် လၢတၢ်မၤနီၣ်မၤဃါပူၤန့ၣ် အိၣ်ဝဲဒၣ်ပှၤ 55,000 ဂၤ လၢကီၢ်ကၠီၣ်တဲၣ်ပူၤန့ၣ်, အဃိသတးဒီး မ့ၢ်တၢ်မူးတၢ်ရၤတခါလၢဘၣ်ဒိဘၣ်ထံးပှၤကီၢ်ကၠီၣ်တဲၣ်ရၤဒိၣ်မး, ဝံၤဘျီန့ၣ် တၢ်ဟးဂူာ်ဟးဂီၤဘၣ်ဃးလၢကျိၣ်လၢစ့လၢ online သ့ၣ်တဖၣ်လံၣ်အီၣ်ပှၤကီၢ်ကၠီၣ်တဲၣ်ထဲယိၤကီၢ်တဘ့ၣ်လီၤန့ၣ် စ့နီၣ်ဂံၢ် 98,000 ကကွဲၢ်, ယိၤတဲဝဲဒၣ် 86,000 ล้าน ပမ့ၢ်ဘၣ်ကွၢ်ကဒါက့ၤလၢတနံၤဘၣ်တနံၤန့ၣ် တဲဝဲဒၣ် ပှၤသ့ၣ်တဖၣ်အံၤန့ၣ် လံၣ်အီၣ်ဝဲဒၣ်ပှၤကီၢ်ကၠီၣ်တဲၣ်အစ့န့ၣ် အကကွဲၢ် 80 န့ၣ်လီၤ. တနံၤန့ၣ်ကကွဲၢ် 80 တနံၤန့ၣ်ကကွဲၢ် 80 တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်ပဝဲဒၣ် ကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါပဒိၣ်ပပှၢ်သ့ၣ်တဖၣ် ပထံၣ်လၢတဲဝဲဒၣ် ပှၤသ့ၣ်တဖၣ်အတၢ်မၤန့ၣ်ဒုး ဘၣ်ဒိဘၣ်ထံးပှၤကီၢ်ကၠီၣ်တဲၣ်အတၢ်အိၣ်မူအတၢ်အိၣ်ဂဲၤဒိၣ်မး, အဃိသတးန့ၣ် ပအိၣ်ဒီးတၢ်ဆၢတဲာ် တဲဝဲဒၣ် ပကဖၠးတဲာ်ကွံာ်ပှၤသ့ၣ်တဖၣ်ဒီးမ့ၣ်အူမးတကးဘၣ်, ပကဖၠးတဲာ်ကွံာ်မ့ၣ်အူ ဖၠးတဲာ်ကွံာ် internet ပတဆါန့ၢ်အသိလၢာ်စ့ၢ်ကီးဘၣ် တဲဝဲဒၣ်, တၢ်လီၢ်တၢ်ကျဲခဲလၢာ်ယဲၢ်တီၤ လၢကဖၠးတဲာ်ဝဲဒၣ်, ဒီးတဲဝဲကစးထီၣ်ဝဲဒၣ်အချ့ကတၢၢ်လၢဂီၤတနံၤ 9 နၣ်ရံၣ်အံၤန့ၣ်လီၤ. ပှၤ ဒဲစု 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 ဟ့ ဟ့ ဒဲစု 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 ခိးကနၣ်ထံလၢဂီၤ, ပှၤယမ့ၢ်အိၣ်ထံကျိနံၤဒ်ဘၣ်သးလဲၤကွၢ်ကၠူၣ်ပယီၤခါထံနၤ မ့ၢ်အဖၠးတဲာ်ဝဲဒၣ်တပှၢ်ကတၢၢ်လံဧါ. အဃိသတးဒီးန့ၣ် ဖုထၣ်တဲဝဲဒၣ်လၢဘီဘၣ်သ့ၣ်ညါလီၤ, ပှၤဘၣ်မူဘၣ်ဒါ လၢကဘၣ်လဲၤဒီၣ်တဲာ်ဖၠးတဲာ်မ့ၣ်အူသ့ၣ်တဖၣ်ကိးဒံကိးဂၤဒဲး တဲဝဲဒၣ် ဒ်သိးလၢကသ့ၣ်ညါ အသုဝဲသ့ၣ်တဖၣ် အမူအဒါ ကိးဒံကိးဂၤန့ၣ်တက့ၢ်. ကဲ, ဝံၤဘျီန့ၣ် ဖုထၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်တၢ်လီၢ်ယဲၢ်တီၤလၢပကဖၠးတဲာ်ကွံာ်မ့ၣ်အူန့ၣ် ခဲလၢာ်ခဲဆ့န့ၣ် ဘၣ်ထွဲလိာ်အသးဒီး call center တၢ်လံၣ်အီၣ်လီအီၣ်အလီၢ်အကျဲခဲလၢာ်ခဲဆ့လီၤ တဲဝဲဒၣ်. ဝံၤဘျီန့ၣ် တဲဝဲဒၣ် หากจะต้องไปเกี่ยวพันกับคนก็ถือว่าเมียนมาต้องมีส่วนรับผิดชอบ အခီပညီတဲဝဲဒၣ်တၢ်ဒီၣ်တဲာ်မ့ၣ်အူတဘျီညါအံၤန့ၣ်ဒီး မ့ၢ်ဘၣ်ဒိဘၣ်ထံးဘၣ်ဖုး ပှၤကမျၢၢ်ပှၤကီၢ်ပယီၤဖိလၢအတသ့ၣ်ညါလၢအတဘၣ်ထွဲဒီး online တၢ်လံၣ်အီၣ်လီအီၣ်ဘၣ်သ့ၣ်တဖၣ် ပမၤတဘၣ်ဘၣ် ဖုမထါတဲဝဲဒၣ် အဝဲအံၤန့ၣ် မ့ၢ်တၢ်ဂ့ၢ်တၢ်ကျိၤတခါလၢကီၢ်ပယီၤကဘၣ်ဟံးဝဲဒၣ်အမူအဒါန့ၣ်လီၤ. ခီပညီတဘၣ်ဃးလၢပဝဲဒၣ်ယိၤကီၢ်လၢၤဘၣ်. အခီပညီမ့ၢ်ကဲထီၣ်ဘၣ်ဖုးတၢ်ကီတၢ်ခဲလၢပှၤကီၢ်ပယီၤဖိကန့ၣ်မး တဘၣ်ထွဲဒီးပဝဲဒၣ်ယိၤကီၢ်လၢၤဘၣ်. ဝံၤဘျီန့ၣ် တဲဝဲဒၣ် เพราะถือว่าความทุกข์ที่ประชาชนไทยต้องเผชิญอยู่ เป็นเรื่องที่รัฐบาลต้องดูแล အဃိသတးဒီးန့ၣ် ပမ့ၢ်ဘၣ်ကွၢ်ကဒါက့ၤ တဲဝဲဒၣ် နပှၤကီၢ်ကၠီၣ်တဲၣ်ဖိသနာ်က့ တၢ်ကီတၢ်ခဲလၢ online သ့ၣ်တဖၣ်လံၣ်အီၣ်လီအီၣ်န့ၣ် မ့ၢ်တၢ်နးတၢ်ဖှီၣ်နးနးကျံၤကျံၤ လၢပှၤကီၢ်ကၠီၣ်တဲၣ်ဖိဘၣ်သဂၢၢ်ဝဲဒၣ်စ့ၢ်ကီးလီၤ. အဃိသတးဒီးန့ၣ် မ့ၢ်စ့ၢ်ကီးဝဲဒၣ်ကီၢ်ကၠီၣ်တဲၣ်ဖိ အဝံသးစူၤ မ့ၢ်စ့ၢ်ကီးဝဲဒၣ်ကီၢ်ကၠီၣ်တဲၣ်အပဒိၣ်ပပှၢ် လၢကဘၣ်ကဟုကယာ်က့ၤအပှၤထံဖိကီၢ်ဖိလၢဘၣ်တၢ်လံၣ်အီၣ်လီအီၣ်သ့ၣ်တဖၣ်အံၤစ့ၢ်ကီးလီၤ. အဃိသတးဒီးန့ၣ် ဒ်သိးဒီးတၢ်လံၣ်အီၣ်လီအီၣ်သ့ၣ်တဖၣ်အံၤန့ၣ် သုတပှၤထီၣ် သုတအါထီၣ် သုတဂုၤထီၣ်ပသီထီၣ်လၢၤတဂ့ၤန့ၣ် ပကဘၣ်ဖၠးတဲာ်ဝဲအမ့ၣ်အူန့ၣ် မ့ၢ်တၢ်လၢအညီကတၢၢ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ် တၢ်လီၢ်ယဲၢ်တီၤလၢပကမၤပံာ်ဝဲအသုဝဲသ့ၣ်တဖၣ်မ့ၣ်အူမ့ၢ်ဂ့ၤ internet မ့ၢ်ဂ့ၤ အသိအံၤမ့ၢ်ဂ့ၤန့ၣ် ပဒုးသ့ၣ်ညါအသုဝဲသ့ၣ်တဖၣ်လံ တဲဝဲဒၣ် အဃိသတးဒီးန့ၣ်ဒီး အဝဲအံၤန့ၣ် အိၣ်က့ၤလၢပှၤဘၣ်မူဘၣ်ဒါ ကဘၣ်မၤပိာ်ထွဲက့ၤဝဲဒၣ်တၢ်နဲၣ်လီၤသ့ၣ်တဖၣ်လၢဂီၤတနံၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် ဘၣ်ဃးဒီးတၢ်မၤတဲာ်ကွံာ်မ့ၣ်အူမ့ၢ်ဂ့ၤ သိမ့ၢ်ဂ့ၤ internet မ့ၢ်ဂ့ၤအံၤန့ၣ် ကီၢ်ပယီၤတကပၤ အသုဝဲသ့ၣ်တဖၣ်ကသူၣ်ထီၣ်သးဟ့ ကသူၣ်ထီၣ်သးဖျိးဘၣ်ဖုးပှၤသ့ၣ်သ့ၣ်ဧါ အပတီၢ်တုၤလၢမ့ၢ်တဆါန့ၢ်ပှၤ gas လၢၤဘၣ်ခီဧါန့ၣ် လၢကီၢ်ကၠီၣ်တဲၣ်တၢ်ဒီသဒၢဝဲၤကျိၤခိၣ် ဖုမထါ တဲဝဲဒၣ် เรื่องนี้เคยมีการหารือกันแล้ว တဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤဒ်အံၤသ့ၣ်တဖၣ်န့ၣ် ပတၢၣ်ပီၣ်လၢအပူၤကွံာ်လံ ซึ่งเมียนมาเข้าใจว่าเราต้องดำเนินการ ကီၢ်ပယီၤနၢ်ပၢၢ်ဝဲဒၣ် တဲဝဲဒၣ်တၢ်အိၣ်သးသ့ၣ်တဖၣ် လၢပကဘၣ်မၤတဲာ်မ့ၣ်အူ ပယီၤပဒိၣ်သ့ၣ်တဖၣ်သ့ၣ်ညါဝဲဒၣ် เพราะเรื่องนี้ไม่ใช่ปัญหาของไทย แต่เป็นปัญหานานาชาติ တၢ်ကီတၢ်ခဲလၢအကဲထီၣ်သးသ့ၣ်တဖၣ်အံၤန့ၣ် တမ့ၢ်ယိၤဒီးပယီၤတၢ်ကီတၢ်ခဲဘၣ်, မ့ၢ်ဝဲဒၣ် ဟီၣ်ခိၣ်ဒီဖျၢၣ်အတၢ်ကီတၢ်ခဲန့ၣ်လီၤ. တဲဝဲဒၣ် ဘၣ်မနုၤအဃိသတးလဲၣ်, ပှၤလၢဘၣ်တၢ်လံၣ်အီၣ်သ့ၣ်တဖၣ်န့ၣ် တမ့ၢ်ထဲပှၤကီၢ်ကၠီၣ်တဲၣ်ဖိဘၣ်, ဟီၣ်ခိၣ်ဒီဖျၢၣ်တဲဝဲဒၣ်. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်တၢ်ကီတၢ်ခဲ လၢကီၢ်ပယီၤသနာ်က့ ကဘၣ်နၢ်ပၢၢ်ဝဲဒၣ်န့ၣ်လီၤ. နၤ တၢ်တဝီညါအံၤဒုး ယကနၣ်ဃီၤဘၣ်ဒီး မ့မ့ၢ်ပှၤအ့ၣ်နီဒုး ကနၢအုၣ်ဒိၣ်စဲးဖိ, ယဆိကမိၣ်သးစံးန့ၣ်မး ကနၢအုၣ်ဒိၣ်န့ၢ်လၢညါတဝီဒံး တမံၤကတၢၢ်ဘၣ်ခိးကွၢ်ဒံး, မ့ၢ်အ့ၣ်နီသီၣ်တသီၣ်န့ၣ် အိၣ်တထံၣ်ဒံး. တၢ်ကစီၣ်န့ၣ် ကွဲးကဒီးဝဲဒၣ်ထံကါအံၤ တဲဝဲဒၣ်မ့မ့ၢ်ကါန့ၣ်န့ၣ် ပှၤမၤတၢ်ကစီၣ်သံကွၢ်ဝဲဒၣ် တၢ်ဒီသဒၢဝဲၤကျိၤခိၣ် ယဲၢ်တီၤလၢနကပံာ်ကပှၤမ့ၣ်အူန့ၣ် မ့ၢ်တၢ်လီၢ်တၢ်ကျဲက့ၢ်ဖဲလဲၣ်တတီၤလဲၣ် တဲဝဲဒၣ်. ဘၣ်မနုၤအဃိသတးလဲၣ်န့ၣ်ဒီး ပသ့ၣ်ညါဘၣ်လၢပူၤကွံာ်ပှၤသ့ၣ်တဖၣ်န့ၣ် နိထီၣ်မ့ၣ်အူစဲးယံၤ တဲဝဲဒၣ်. ပမ့ၢ်ပံာ်ကထံ မဒုမခီနီၤ เราต้องตัดน้ำมัน และ เพราะเราตัดน้ำมันแล้ว แต่เขามีน้ำมันสำรองไว้หรือไม่ก็เป็นเรื่องของเขา เราหมดภาระแล้ว တဲဝဲဒၣ်တၢ်လီၢ်ယဲၢ်တီၤလၢပကမၤပံာ်ပှၤမ့ၣ်အူန့ၣ်ဒီး မ့ၢ်အမ့ၣ်အူစဲးအိၣ်တအိၣ်န့ၣ်ဒုး တၢ်ဒီသဒၢဝဲၤကျိၤခိၣ်တဲဒၣ်ပတကျၢၤလၢၤဘၣ်, မ့ၢ်အသိ လၢအကနီထီၣ်ဝဲဒၣ်အမ့ၣ်အူစဲးလၢအပှ့ၤဃာ်ဝဲဒၣ်န့ၣ် အသိသ့ၣ်တဖၣ်ကအိၣ်ယၢၤတယၢၤဒုးပတဲတဘၣ်ဘၣ် တဲဝဲဒၣ်. ဘၣ်မနုၤအဃိသတးလဲၣ် ပမ့ၢ်ဖၠးတဲာ်ဘၣ်န့ၣ် ပမူပဒါလၢပှဲၤလံန့ၣ်လီၤ. ကဲ အဝဲအံၤန့ၣ် ကွဲးက့ၤဝဲဒၣ်ဆူမဲာ်ညါဘၣ်ဃးဒီးတၢ်လီၢ်တၢ်ကျဲယဲၢ်တီၤ လၢကဖၠးတဲာ်ကွံာ်ဝဲဒၣ်မ့ၣ်အူသ့ၣ်တဖၣ် ယိၤဒီးပယီၤကီၢ်ဆၢ စးထီၣ်ဝဲဒၣ်လၢ เชียงราย တုၤဝဲဒၣ်လၢ ပကတဲတ့ၢ်မးလၢအဝဲ ဃိၣ်သၢဖျၢၣ်တကပၤ ခဲလၢာ်န့ၣ် တၢ်လီၢ်ယဲၢ်တီၤတိခိၣ်တတီၤန့ၣ် စးထီၣ်ဝဲဒၣ်လၢအဝဲဒၣ်ဃိၣ်သၢဖျၢၣ်တကပၤ บ้านเจดีย์สามองค์ พญาตองซู รัฐมอญ လၢတလၢၤကီၢ် တဲဝဲဒၣ်ဃိၣ်သၢဖျၢၣ် พญาตองซู အသဝီ ဖဲန့ၣ်န့ၣ် တဲဝဲဒၣ်ပှၤလၢအပှ့ၤမ့ၣ်အူလၢယိၤကီၢ်န့ၣ် ကိးဝဲဒၣ် မြဖန် Investment and Manufacturing Company Limited တၢ်တခါန့ၣ် အဝဲမ့ၢ်ဝဲဒၣ်ပှၤပှ့ၤမ့ၣ်အူလၢယိၤကီၢ် အဝဲန့ၣ်တိခိၣ်တတီၤ လၢကဘၣ်တၢ်ဖၠးတဲာ်ကွံာ်ဝဲဒၣ်မ့ၣ်အူ ဖၠးတဲာ်ကွံာ် internet ဒီးတဆါသိလၢၤဘၣ်. ခံတီၤတတီၤန့ၣ် တၢ်တခါအံၤန့ၣ် လၢအဝဲဒၣ်တၢ်ဆံၣ်လ့ၣ် လၢ เชียงราย တကပၤ ကိးဝဲဒၣ် บ้านเหมืองแดง เมืองท่าขี้เหล็ก รัฐฉาน ဖဲန့ၣ်န့ၣ် ပှၤလၢအပှ့ၤမ့ၣ်အူလၢယိၤကီၢ်န့ၣ်ဒီး Alua Group PNP တၢ်တခါန့ၣ် မ့ၢ်ဝဲဒၣ်ပှၤလၢအပှ့ၤမ့ၣ်အူလၢယိၤကီၢ် ကဘၣ်တၢ်ဒီၣ်တဲာ်ကွံာ်ဝဲဒၣ်စ့ၢ်ကီး တဲဝဲဒၣ် ဒီးသၢတီၤတတီၤန့ၣ် สะพานมิตรภาพไทย พม่า เมืองท่าขี้เหล็ก အဝဲအံၤန့ၣ် လၢတၢ်ဆံးလ့းတကပၤစ့ၢ်ကီး တၢ်ရ့လိာ်မုာ်လိာ်အတိၤ လၢတၢ်ဆံးလ့းလၢတၢ်ခါန့ၣ်လၢယိၤဒိၣ်တကပၤ လၢအဝဲဒၣ် เชียงราย တကပၤ အဝဲပှၤလၢအပှ့ၤမ့ၣ်အူန့ၣ် company တဖျၢၣ်ဃီဒီး တၢ်လီၢ်ခံတီၤတတီၤန့ၣ်လီၤ. Alor Group PNP အဝဲန့ၣ် သၢတီၤတတီၤ, လွံၢ်တီၤတတီၤန့ၣ် ဟဲက့ၤကဒါက့ၤလၢပအိၣ်တကပၤ, လွံၢ်တီၤတတီၤန့ၣ် တၢ်ရ့လိာ်မုာ်လိာ်တိၤခံဘိတဘိ, ရၤမတံ ကညီကီၢ်, company လၢအပှ့ၤမ့ၣ်အူန့ၣ် ညီနောင်ဦး Company Limited and Innova Grid မတၤဒ်လီၤ Enterprise Myanmar Company Limited အဝဲန့ၣ် ကဲဝဲဒၣ် company လၢအပှ့ၤမ့ၣ်အူလၢယိၤကီၢ်, တၢ်ရ့လိာ်မုာ်လိာ်တိၤခံဘိတဘိလၢဂီၤတနံၤ 9 နၣ်ရံၣ် ကဘၣ်တၢ်ဖၠးတဲာ်ကွံာ်ဝဲဒၣ်မ့ၣ်အူဒီးအကတၢၢ်တတီၤ บ้านห้วยม่วง อำเภอเมียวดี รัฐกะเหรี่ยง သဝီห้วยม่วง เมียวดี တၢ်တခါန့ၣ် ယဆိကမိၣ်ကလိၤလိာ်သးလၢ ခံခ့ဖး မ့မ့ၢ်ဧါ, အဝဲဒၣ် company လၢအပှ့ၤမ့ၣ်အူလၢယိၤကီၢ်န့ၣ် ဆွေမြင့်သောင်း ဆွေမြင့်သောင်းရင် Industry ယဖးမ့ၢ်ကမၣ်ဝံသးစူၤ and Manufacturing Company Limited SMTY အဝဲန့ၣ် မ့ၢ်ဝဲဒၣ်တၢ်လီၢ်ယဲၢ်တီၤတတီၤလၢကဘၣ်တၢ်ဒီၣ်တဲာ်ကွံာ်ဝဲဒၣ်မ့ၣ်အူ internet ဒီးသိအကျိၤန့ၣ်လီၤ. တၢ်လၢသိန့ၣ်ဒီးခီပညီ ပကတဲတ့ၢ်မးလၢပှၤသ့ၣ်တဖၣ်န့ၣ် ဒ်သိးဒီးပသ့ၣ်ညါလၢညါအသိးန့ၣ် မ့ၣ်အူမ့ၢ်တဟဲဘၣ်န့ၣ် အသူဝဲနိထီၣ်စဲး ဝံၤဘျီဒုဒီးပှ့ၤဝဲဒၣ်သိလၢယိၤကီၢ်, မ့ၢ်အံၤတဝီန့ၣ်ဒုး ပှၤအသိဒုးပှၤတဆါန့ၢ်အီၤဘၣ်. အဃိန့ၣ်ဒုး စဲးအိၣ်နာ်က့ဂ့ၤ နသိမ့ၢ်တအိၣ်ဘၣ်တၢ်ကွၢ်စးတၢ်တခါန့ၣ် နဖၢလီၤထံနနိထီၣ်တဘျီဘၣ်. အဃိသတးဒီးန့ၣ်ဒုး ယဆိကမိၣ်သးလၢန့ၣ်တကပၤန့ၣ် ကဘၣ်ခိးကွၢ်တၢ်အိၣ်သးဒ် မ့ၢ်ကမၤဝဲဒၣ်ကကလဲၣ် မ့ၢ်ကဃဲၣ်လီၤဘှါစဲက့ၤ အသူဝဲသ့ၣ်တဖၣ် အတၢ်ကီတၢ်ခဲဒ်လဲၣ်ဒုး ပတဲတဘၣ်ဘၣ်န့ၣ်လီၤ. အဝဲအံၤန့ၣ် ယတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပထံၣ်ဘၣ်လၢအစးထီၣ်ကိၢ်လူၤထီၣ်ဝဲဒၣ် ဖဲတရူးပှၤဘၣ်မူဘၣ်ဒါသ့ၣ်တဖၣ် ဟဲဟးအိၣ်သကိးဝဲဒၣ်ယိၤ ဖဲအပူၤကွံာ်န့ၣ်လီၤ. ပထံၣ်ဘၣ်လၢအသူဝဲသ့ၣ်တဖၣ်န့ၣ်ဟဲ လဲၤဆၢထၢၣ်ကွၢ်ဝဲဒၣ်တၢ်လၢယိၤကီၢ် အိၣ်လၢယိၤကီၢ်တပၤ ကွၢ်ဃီၤဝဲဒၣ်လၢစွ့ကိၢ်ကိၢ် ကွၢ်ဃီၤဝဲဒၣ်တၢ်လီၢ်လၢန့ၣ်ပၤတတီၤ ကွၢ်ဝဲဒၣ်ဒီးတၢ်သူၣ်ထီၣ်လီၤဘီလီၤမုၢ်ရၤမးတၢၢ်ဖးထီဖျၢၣ်လၢအကယၤ ကဲဝ့ၢ်ဖးဒိၣ်တဖျၢၣ်. အဃိသတးဒီးန့ၣ်ဒီး တရူးတကပၤနာ်က့ ကမၢကမၣ်ဘၣ်သးက့နၤ ပှၤသ့ၣ်တဖၣ်န့ၣ်ဒီးမ့ၢ် လဲၤန့ၢ်ကျိၣ်လဲၤန့ၢ်စ့ဖဲလဲၣ် ဒီဒူၣ်ဒီထၢညါ မၤတဘၣ်ဘၣ်. အဃိသတးဒီးန့ၣ် ကျိၣ်စ့န့ၢ်ဖျိးဒီး န့ၢ်ဝဲဒၣ်လၢဟးလံၣ်အီၣ်လီအီၣ်ပှၤကညီကိးမုၢ်နံၤကိးမုၢ်နံၤယါအံၤ ထဲပှၤယိၤကီၢ်မးလံၣ်ဝဲတနံၤ န့ၢ်ဝဲဒၣ်အကကွဲၢ် 80 ညါလံတၢ် နဘီၣ်ထီၣ်နညီထီၣ်ဝဲဧၢ ပှၤတဂၤ နအိၣ်ဘီၣ်နအိၣ်ညီဝဲ နလိၣ်လဲၤဖံးလဲၤမၤဝဲသ့ဧါ, နဟးလံၣ်အီၣ်ဝဲတၢ်ကန့ၣ်န့ၣ် တၢ်စူးဝဲဝဲဒၣ်လံ ပှၤရၢဖံးအီၣ်မၤအီၣ်အဂၤဖးသ့လၢၤဘၣ်. အိၣ်ဝဲဒၣ်ဟးလံၣ်အီၣ်တၢ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တနၤညါအံၤတၢ်ကစီၣ်, မ့ၢ်ဝဲဒၣ်တၢ်ကစီၣ်ပိာ်ထွဲဖဲမုၢ်ဂီၤ လၢယဟံးန့ၢ်ဒီးယဲတဲပၠးဂ့ၤတံၤသကိးသ့ၣ်တဖၣ်န့ၣ်လီၤ. လၢဂီၤ 9 နၣ်ရံၣ် မ့မ့ၢ်လၢပဝဲဒၣ်အိၣ်တကပၤဃီန့ၣ်ဒီး ကဲဝဲဒၣ်တၢ်ရ့လိာ်မုာ်လိာ်တိၤခံဘိတဘိ, တၢ်တခါန့ၣ်ဒုးလိၤလိၤစွ့ကိၢ်ကိၢ်လီၤ ယဆိကမိၣ်သးနီၤ. ခံခါတခါန့ၣ် လၢဟူၣ်မူ အဝဲန့ၣ်တၢ်ယဆိကမိၣ်လၢခံခံဖး တၢ်လီၢ်ခံတီၤန့ၣ် ကဘၣ်တၢ်စးထီၣ်ဆိဝဲဒၣ်န့ၣ်လီၤ. တမံၤဂ့ၤတလါဂ့ၤ ပှၤအိၣ်လၢန့ၣ်တကပၤန့ၣ်ဒီး မ့ၣ်အူမ့ၢ်လီၤပံာ်မ့ၢ်ဂ့ၤ မ့ၣ်အူမ့ၢ်ဟဲမ့ၢ်ဂ့ၤ သုကွၢ်ယတၢ်ကစီၣ်မ့ၢ်အိၣ်ဒီး ခွဲးတရူးပၠးကွၢ်ယၤတစဲးဖိ ယဘၣ်တၢ်သ့ၣ်ညါစ့ၢ်ကီးလၢဂီၤတနံၤ 9 နၣ်ရံၣ် တၢ်လီၤတိၢ်တၢ်လီၤဆီမ့ၢ်အိၣ်တမံၤမံၤ ဒုးသ့ၣ်ညါလိာ်သးက့အီၤ ဒီပုၢ်ဒီဝဲၢ်သ့ၣ် ယဲယအိၣ်လၢယတသ့ၣ်ညါဘၣ် ယလဲၤဃီၤလၢန့ၣ်ပာ်ဘူၣ်ဘၣ်. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.